ပတူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ယၤနီၢ်ဖီလါထူ, လၢဟါဒီးဆၢကတီၢ်နၣ်ရံၣ်အဝဲအံၤန့ၣ်, ယကတဲဝဲဒၣ်ပူလၢအခိၣ်တီမ့ၢ်ဝဲဒၣ် မ့ၢ်ကြၢးပြၢမးပြၢတက့ၢ်န့ၣ်လီၤ. ပူအဝဲအံၤ ဘၣ်တၢ်လဲၤဟံးန့ၢ်အီၤလၢ ပုံပြင်များ ဝေမျှရာကမ္ဘာ အ Facebook page အပူၤ, ဒီးပူအဝဲအံၤ ဘၣ်တၢ်ကနၣ်အီၤဖဲတချုးပမံလီၤန့ၣ်လီၤ. တၢ်တဲဝဲဒၣ်တနံၤန့ၣ်, ထွံၣ်မံၤတဒုန့ၣ် လဲၤဝဲဒၣ်လၢခ့ယုၢ်ဖးဒိၣ်အအိၣ်, ဒီးကွဲဘူၣ်အီၤဒီးစံးဝဲဒၣ်, မ့ၢ်ဘူၣ်န့ၣ် နၤဒီးယၤပကပြၢပဂံၢ်တက့ၢ်. ခ့ယုၢ်ဖးဒိၣ်တဒုန့ၣ် တကနၣ်ဃုာ်ထွံၣ်မံၤတၢ်ကွဲဘူၣ်, တကးဘၣ်အိၣ်ဝဲဒၣ်ဒ်တသ့ၣ်ညါဝဲဘၣ်အသိးန့ၣ်လီၤ. ဖဲန့ၣ်ထွံၣ်မံၤစံးကဒီး, ဟါဟါ, နၤအံၤနပျံၤတၢ်မၢ်, နတဘူၣ်တၢ်ဘၣ်. ယကဟးတဲဘၣ်ပှၢ်ဒီဘ့ၣ်လၢနပျံၤယၤ, တုၤနကနိးကစုဘၣ်နသးန့ၣ်လီၤ. ထွံၣ်မံၤတဲပျံၤဝဲခ့ယုၢ်ဒ်န့ၣ်လီၤ. ဖဲအဝဲတဲဒ်န့ၣ်အဆၢကတီၢ်, ခ့ယုၢ်ကွၢ်ဝဲထွံၣ်မံၤန့ၣ် ထံထံဆးဆး, ဝံၤဒီးစံးဝဲဒၣ်, ပှၤမ့ၢ်တဲယၤလၢယမ့ၢ်ပှၤပျံၤတၢ်ထဲလဲၣ်ထဲလဲၣ် တဘၣ်တၢ်နီတမံၤဘၣ်. နာ်သက့ပှၤမ့ၢ်ထံၣ်စံးယၤလၢယပြၢဒီးထွံၣ်မံၤလၢအပတီၢ်ဖုၣ်ဒ်သိးနၤန့ၣ် ယတူၢ်တကဲဘၣ်. တၢ်တဲပူအံၤကတၢၢ်ဝဲဒၣ်ဖဲအံၤန့ၣ်လီၤ. ဒီးပူတယုၢ်အံၤ အဲၣ်ဒိးဟ့ၣ်ပှၤတၢ်မၤလိဒ်အံၤန့ၣ်လီၤ. ပတကြၢးပြၢဒီးပှၤကိးဂၤ, ပတကြၢးဘှီရှဲတၢ်ကတိၤကိးဖျၢၣ်လၢအခီပညီတအိၣ်ဘၣ်န့ၣ်ဘၣ်. ပမ့ၢ်မၤတၢ်ထဲပတၢ်မၤန့ၣ် လၢခံကတၢၢ်ပကဒိးန့ၢ်တၢ်မၤနၢၤ, ဒီးပကလဲၤခီဖျိဘၣ်တၢ်အိၣ်မူလၢအပှဲၤဒီးတၢ်သးခုန့ၣ်လီၤ. ပမ့ၢ်တမၤပတၢ်, ပမ့ၢ်ဟးပြၢဒီးပှၤဂၤန့ၣ် လၢလီၢ်ခံကတၢၢ် ပကဒိးန့ၢ်ဘၣ်ထဲတၢ်အဃၣ်, ပတၢ်အိၣ်မူန့ၣ်ကကတၢၢ်ဒၣ်ထဲပဟးပာ်ဒ့ၣ်ပာ်ကမၣ်ပှၤဂၤ, ဘှီရှဲနီၤဖးပှၤဂၤအတၢ်ကမၣ်န့ၣ်လီၤ. ပှၤဟီၣ်ခိၣ်ဖိအတၢ်အိၣ်မူန့ၣ်ဖုၣ်ဖုၣ်ဖိလီၤ. မၤလၢာ်တၢ်ဆၢကတီၢ်လၢဟးပြၢဒီးပှၤဂၤတဂ့ၤ. ပကမၤဒၣ်ပတၢ်, ဟ့ၣ်လီၤပသးလၢပတၢ်မၤဒ်သိးတနံၤညါအံၤကဂ့ၤန့ၢ်ဒံးမဟါတနံၤ, ဒ်သိးကလဲၤထီၣ်လဲၤထီအဂီၢ်န့ၣ် ပြၢအီၤတက့ၢ်. န့ၣ်မ့ၢ်တၢ်လၢပအဲၣ်ဒိးဟ့ၣ်ဂံၢ်ဘါန့ၣ်လီၤ. သုမ့ၢ်အိၣ်ဒီးပူဖိသ့ၣ်တဖၣ်အံၤန့ၣ် သုဆှၢန့ၢ်ပှၤသ့, ဒ်သိးပကပာ်ဖျါထီၣ်န့ၢ်သု. ပစံးဘျုးဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, သုမ့ၢ်ထံၣ်လၢပူအဝဲအံၤကဲဘျုးန့ၣ်, မ်သုက like န့ၢ်ပှၤ comment န့ၢ်ပှၤ, ဒ်သိးပကမၤဂ့ၤထီၣ်လၢခါဆူညါ, ဒီး share န့ၢ်ပှၤဆူတံၤသကိးအဂၤသ့ၣ်တဖၣ်အအိၣ်န့ၣ်တက့ၢ်. မ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤထူထူတီတီန့ၣ်, မ့ၢ်ပတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုး.